နံၤလၢအဂ့ၤ ဟါလၢအဂ့ၤ ကိးဒံကိးဂၤဒဲးနီၤ, ယပျံၤသးမ့ၢ်ဂ့ၤ ပှၤပျံၤသးမ့ၢ်ဂ့ၤနီၤ, အဝဲဒၣ် တၢ်တဟါဒီး ကညီ short story ဟဲဒီးလံနီၤ. ယဟဲဒီးတၢ်တဟါန့ၣ်နီၤ ယကဟဲတဲန့ၢ်သုဘၣ်ဃးလၢ အဝဲဒၣ် မူဖိနီၢ်တယုၢ်နီၤ. မူတယုၢ်ဒီး ယနၢ်ဟူပှၤတဲတဂၤဂၤလံဧါဒုးသ့ၣ်ညါဘၣ်နီၤ. အကဲမူဖိတယုၢ်ဒီး ပနၢ်ဟူဘၣ်လၢပနီၢ်ဆံးခါ အဝဲဒၣ် ပှၤသးပှၢ်သ့ၣ်တဖၣ်န့ၣ် အတဲပၠးပှၤနီၤ. ယဖဲယတိၢ်နီၣ်န့ၢ်တမံၤဒီး ယကတဲပၠးယုာ်သုနီၤ. နာ်က့တဘၣ်ခဲလၢာ်ဘၣ်နီၤ. ဖဲအဘၣ်တမံၤဒီး ယကတဲပၠးသု မ့ၢ်လီၤတူာ်လီၤတဲာ်ဒီး ဝံသးစူၤဘၣ်ယၤနီၤ. အကဲယပူအခိၣ်တီဒ်န့ၣ် အကဲဒၣ် ကၠီၤကၠၣ်သုနီၤ, ကၠီၤကၠၣ်သုနီၤ, အဝဲဒၣ်ကမၤသးယဲလဲၣ်နီၤ, ပကလဲၤဟံးဂ့ၤဘါသကိးနီၤ. ဒီးတၢ်တဲဝဲလၢယၤလၢပျၢၤတဘျီန့ၣ်နီၤ, သဝီဖိဝဲဒၣ်တဖျၢၣ်နီၤ, သဝီဖိတဖျၢၣ်န့ၣ်ဒီး အိၣ်သူၣ်လီၤသးဒီးဖးယံာ်လံ တဲဝဲဒၣ်, ကၠိဆၢကတီၢ်ဝဲန့ၣ်ဒီး တဲဒၣ်တၢ်လဲၤထီၣ်လဲၤထီဒီးတအိၣ်ဘၣ်. အိၣ်လၢပှၤသူဒၣ်လၢ အဝဲဒၣ်ချံၣ်သ့ၣ် ဃ့ၢ်သ့ၣ် ကွါသ့ၣ် တၢ်သ့ၣ်တဖၣ်န့ၣ်လီၤနီၤ. ပှၤသူအီၣ် ပှၤဖံးအီၣ်မၤအီၣ်ဒၣ်ယဲန့ၣ်နီၤ. မ့မ့ၢ်လၢတၢ်ဖံးတၢ်မၤဒီး ပှၤမၤအီၣ်ဝဲဒၣ်စ့ၢ်သ့ၣ် ခုးပူၤသံၣ်ပူၤ ပှၤမၤအီၣ်ဘုဟုယဲန့ၣ်လီၤနီၤ. အဝဲဒၣ် တၢ်တဲဝဲဒၣ်သဝီတဖျၢၣ်န့ၣ်ဒီး သဝီတဖျၢၣ်န့ၣ်ဒီး ဖးဒိၣ်ဖိညါ ဟံၣ်ခိၣ်ဒ့ခိၣ်အဖျၢၣ် 10 ဘျဲၣ်ဘျဲၣ်ယဲန့ၣ်နီၤ. ဒီးတၢ်တဲဝဲဒၣ်လၢ သဝီတဖျၢၣ်ဒီးပူၤဒီး အိၣ်ဒီးပှၤဟံၣ်ဖိဃီဖိတဒူၣ်ယဲဒီး ပှၤဒီမါဝၤခံဂၤန့ၣ်ဒီး အဝဲသ့ၣ်ခံဂၤန့ၣ် ထီၣ်ပှၢ်ဒ်ဖးယံာ်လံ တဲဝဲဒၣ် တဘျုးနံၣ်လံ တဲဝဲဒၣ်. ဘၣ်ဆၣ်သနာ်က့န့ၣ်ဒီး အဖိတအိၣ်နီတဂၤဘၣ်ဒီး ဘၣ်တနံၤန့ၣ်ဒီး အဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ် တဲဝဲတၢ်ဂ့ၢ်တၢ်ကျိၤဒ် အသ့ၣ်တဲဝဲဒၣ်ဒ်အံၤဒီး ကဲ ပှၤဖုပှၢ် ပှၤမုၣ်ပှၢ်တဲဒၣ် ပှၢ်ပထီၣ်ပှၢ်ဒ်ဖးယံာ်လံဒီး ပဒံၣ်ပဖိဒီးတအိၣ်နီတဂၤ, ဒီးပမ့ၢ်သးပှၢ်တၢ်ဒီး မတၤတဂၤလဲၤကလုၢ်ကအီၣ်က့ၤပှၤ တဲဝဲဒၣ်. ဒီးပသးပှၢ်ဒီးမ့ၢ်ဒိၣ်မ့ၢ်ဒိၣ်ဒ်ဒီး ပတၢ်ပစုလီၢ်ခီၣ်ခိၣ်လီၤမ့ၢ်စံၣ်ဧိၤကွၢ်ဧိၤ ခုးပူၤသံၣ်ပူၤကျါအံၤ မ့ၢ်မတၤတဂၤလဲၣ်ကမၤအီၣ်က့ၤ, ဒီးမတၤတဂၤလဲၣ်ကကွၢ်ထွဲက့ၤပှၤ ဒီးပမ့ၢ်သးပှၢ်တၢ်က့ၤက့ၤ ဒီးအမါဒီးတဲန့ၢ်အီၤဒီး ပှၢ်မၤတဘၣ်ယံၤဘၣ် ဖုပှၢ်ဧၢ တဲဝဲဒၣ်. ဘၣ်နာ်က့ဒီး တၢ်လီၤတိၢ်လီၤကၢ်အိၣ်တခါယံၤဒီး မၤတဘၣ်ဘၣ်. တၢ်ထံၣ်တၢ်တီမ့ၢ်နၢ်ဟူလီၤဒီး တၢ်ထံၣ်တၢ်တီကမၤစၢၤပှၤကအိၣ်သ့ၣ်သ့ၣ်ဧါ. ဒီးအသ့ၣ်ခံဂၤန့ၣ် တဲလၢသကိးလိာ်သးဘၣ်ဒိဘၣ်ထံးဒီး တၢ်တဲဝဲဒၣ်ဖဲအသ့ၣ်တဲသကိးတၢ်အဖၢမုၢ်န့ၣ်ဒီး တၢ်တဲဝဲဒၣ်လၢတကၠါမဲမုၢ်ဃါအိၣ်လၢ အဝဲဒၣ်မူခိၣ်န့ၣ်ဒီး အနၢ်ဟူ အနၢ်ဟူဘၣ်ဝဲလၢအသ့ၣ် အတၢ်တဲဒၣ် အတၢ်ကအုကကွါထီၣ်ယယၤန့ၣ်ဒီး လၢအ့ၣ်ဒိးဝဲအဖိ ဒီးတဒိးန့ၢ်ဘၣ်ဝဲအဖိနီတဘျီဘၣ်န့ၣ်ဒီး ဖဲန့ၣ်ဒီး မုၢ်ဃါဖိန့ၣ်နၢ်ဟူဝဲဒီး ပှၢ်တၢ်သးကညီၤန့ၣ် အိၣ်ထီၣ်လၢအသးပူၤလီၤ. မုၢ်ဃါဖိန့ၣ်တဲဒၣ် ပှၤခံဂၤဒီး ယနၢ်ဟူလံအသ့ၣ်တၢ်ကအုကကွါလံ, ယနၢ်ဟူလံအသ့ၣ်တၢ်တူၢ်ဘၣ်လံ, ယမ့ၢ်တမၤစၢၤဘၣ်ဒီး တၢ်ဒဲးဘးဒီးကလီၤလၢယခိၣ်လီၤဒီး အဃိန့ၣ် ယကဘၣ်တူၢ်တၢ်ဒဲးဘးဒီး ယတူၢ်တမုာ်ဘၣ်ဒီး ထဲန့ၣ်ဘျီန့ၣ် မုၢ်ဃါဖိန့ၣ် အဝဲဒၣ် ဆၢတဲာ်လီၤသးလၢအကမၤစၢၤ ပှၤဒီမါဝၤခံဂၤန့ၣ်ဒီး ဟံၣ်ဖိဃီဖိတဒူၣ်န့ၣ်လီၤဒီး ဒီးတၢ်တဲဝဲဒၣ်လၢ ဟံၣ်ဖိဃီဖိတဒူၣ်န့ၣ် ပှၤဒီမါဝၤခံဂၤန့ၣ် အအိၣ်န့ၣ်အိၣ်ယံာ်ထီၣ်ယံာ်ထီၣ် တလါဘၣ်တလါ တလါဘၣ်တလါဘျီဒီး အမါန့ၣ်ဒီး အမါတဂၤန့ၣ် အိၣ်ထီၣ်ဒီးဟုးအသးလံဒီး အဝဲဒၢထီၣ်ဝဲဒၣ်လံဒီး ဘၣ်တဂီၤန့ၣ် အကၢ်အမါန့ၣ်တဲဘၣ်ဝဲန့ၣ် ပှၤဖုပှၢ် ပှၤဖုပှၢ်, ဘၣ်လီၤ, ဟဲက့ၤလၢကၠိ ယကတဲပၠးနၤတၢ်ဂ့ၢ်တၢ်ကျိၤတစဲးဖိဒီး အရ့ဒိၣ်အရ့ဒိၣ်တဲဝဲ, ဘၣ်လၢအဝၤန့ၣ် မ့ၢ်ဘျၣ်ဆါမ့ၢ်မတၤလဲၣ်, အဝဲပာ်လၢအဃ့ၢ် ဒီးအတၢ်ဖိတၢ်လံၤဘျီဒီး ဟဲက့ၤလၢအမါဘျီန့ၣ် တဲဒၣ်အမါန့ၣ် ဘၣ်လီၤပှၤဖုပှၢ်တကိးယၤ, လၢလၢလၢ ယကတဲပၠးနၤတၢ်ဂ့ၢ်, အဝဲတဲပၠးပှၤဖုပှၢ်ခဲခဲဒုး ပဒိးန့ၢ်ဘၣ်ပဖိတဂၤလံ ခဲခဲ ယသ့ၣ်ညါလၢသးလၢယအိၣ်ထီၣ်ဒီးယဟုးသးလံ, အိ မ့ၢ်ယၤပှၤဖုပှၢ် ပှၢ်အဝဲသ့ၣ်ခံဂၤန့ၣ်ဒီး သူၣ်ခုသးခု နၢမူနၢဆှီလိာ်သးဘၣ်န့ၣ်ဒီး ဒီးသ့ၣ်ခံဂၤန့ၣ်ဒီး အိၣ်ဝဲပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံန့ၣ်လီၤ. ဒီးတဲတဲဝဲဒၣ်လၢမိၢ်တဂၤန့ၣ် တၢ်အမါတဂၤန့ၣ်ဒီး တၢ်မ့ၢ်ပှၢ်တဘိန့ၣ် ဒုးဝဲဒၣ်အဖိန့ၣ် တဒ်သိးပှၤဒုးဘၣ်နၤတဲဒၣ်, ဒုးဝဲအဖိန့ၣ် ယံာ်ဝဲဒၣ် 7 နံၣ် 7 လါ 7 သီဒီး ပှၤဖးယံာ်ယံာ်ဒီး ပှၤတၢ်ဖိသၣ်ဒီးဒုး မ့ၢ်အိၣ်ဖျဲၣ်ဒီးဒုး ဖးန့ၢ်လီၤဆိကမိၣ်, မ့တမ့ၢ်တၢ်ဝံတၢ်နါဘၣ်နာ်က့ ကဘၣ်မ့ၢ်ပှၤညီလီၤဒီး မ့မ့ၢ်တၢ်ဝံတၢ်နါဒီး ပပျံၤပတီၢ်သံသၣ်, ဒီးဖဲန့ၣ်ဒီး အဝဲသ့ၣ်ခံဂၤန့ၣ်ဒီး ပှၤဆိကမိၣ်ဒီးတၢ်တဘၣ်ဘၣ်ဒီး အဖိတအိၣ်ထီၣ်ထီၣ်ဘၣ် အမါတဂၤန့ၣ်, ဒီးအဝၤဒီးဟ့ၣ်ဂံၢ်ဘါအီၤလၢထံခီၣ်ထံးဒီး အဝၤန့ၣ် တဒုးမၤတၢ်နီတမံၤဘၣ်တဲဒၣ်, မ့ၢ်အိၣ်ထံအိၣ်မ့ၢ်ပဒၢးလၢတၢ်အမါန့ၣ် ဒုးပှၢ်ဒီးလံယဲ တဖံးတမၤတၢ်နီတမံၤဘၣ် အမါ အဝၤန့ၣ် တဟ့ၣ်မၤတၢ်နီတမံၤဘၣ်, လုၢ်ထံဒၣ်လဲာ်ဒီး အဝၤန့ၣ်လဲၤဟ့ၣ် ဒုးလုၢ်အီၤထံ ဒုးလုၢ်ဒီးထံကိးဂီၤကိးဟါတဲဒၣ်, ဒီးဖီမ့ၤဖီထံသ့ၣ်အဝၤန့ၣ် မၤခဲလၢာ်လီၤတဲဒၣ် ဟ့ၣ်ပူၤတၢ်ဖံးတၢ်မၤန့ၣ်, ဒီးတၢ်တဲဝဲဒၣ်လၢ အမါန့ၣ် အနံၣ်အလါန့ၣ်ဘၣ်ထီၣ်လံဒီး ဒုးဝဲဒၣ် 7 နံၣ် 7 လါ 7 သီတဲဒၣ်, ဖဲန့ၣ်ဘၣ်လၢလါပှဲၤဒီး လါပှဲၤအနၤန့ၣ်ဒီး ဘၣ်လၢလါပှဲၤတနၤန့ၣ် အဝဲ အဖိန့ၣ်အိၣ်ဖျဲၣ်ဒီးဝဲဒၣ်န့ၣ်လီၤဒီး ပှၤတၢ်ဖိသၣ်န့ၣ် အိၣ်ဖျဲၣ်တဘျီဃီန့ၣ်တဲဒၣ်, အဝဲဒၣ် အိၣ်ဖျဲၣ်လီၤဖျိန့ၣ် ယဲသိးအိၣ်ဖျဲၣ်လီၤန့ၣ် အစ့ဆူၣ်ကဲမး, အဝဲအိၣ်ဖျဲၣ်လီၤဖျိန့ၣ် ဖံတၢ်ခိၣ်န့ၣ် တူၢ်ကၢ်ခံကုာ်တဲဝဲဒၣ်, ဘၣ်ဝံၤန့ၣ် လီၤတဲာ်လၢထီကပိၤန့ၣ် ထီကပိၤလၢထီကပိၤန့ၣ် တၢ်ပှၤဒူတံၢ်ဂၤ အဝဲဘၣ်ထီကပိၤန့ၣ် ထီကပိၤန့ၣ် အဝၣ်ထီဒူကျါန့ၣ်ဒီး အကၢ်တူၢ်ကွံာ် ခံကုာ်ခံကုာ်န့ၣ်ဒီး အကၢ်တူၢ်ကွံာ်, ဒီးလီၤတဲာ်ဘၣ်လၢအဝဲဒၣ် အဝဲဒၣ်ထီနွံဃံၤတဒုအဖီခိၣ်န့ၣ်ဒီး ပှၤဘၣ်လၢထီနွံဃံၤတဒုအဖီခိၣ်ဘျီဒီး ထီနွံဃံၤတဒုန့ၣ် တၢ်တဲဝဲလၢ အသံလိာ်ညီန့ၣ်တဲဒၣ်, တၢ်ဖဲန့ၣ်အကီၢ်ခါန့ၣ် တဲဒၣ်အပၢ်န့ၣ် လဲၤလီၤထုးထီၣ်က့ၤအီၤအခါန့ၣ်တဲဒၣ်, အပၢ်န့ၣ်ထံၣ်လၢအဖိန့ၣ် မ့ၢ်လၢအပိာ်ခွါန့ၣ် ပှၤအဝဲသူၣ်ခုသးခုန့ၣ်အဖိန့ၣ် အပၢ်န့ၣ်ဒီး ဒီးဖဲန့ၣ်အပၢ်န့ၣ် ထံၣ်ဝဲလၢ ဒီတဘ့ၣ်န့ၣ် ဖဲအဖိခွါကပၤန့ၣ်ဒီး ထဲန့ၣ်တဘျီဃီန့ၣ်ဒီး အပၢ်န့ၣ်သ့ၣ်ညါလံ ယဖိခွါဒီး ကဘၣ်မ့ၢ်ဒၣ်တၢ်သူတၢ်ပိာ်တတီလီၤ တဲဝဲဒၣ်. ဒီးတၢ်တဲဝဲလၢအပၢ်န့ၣ် ဒ်အဆိကမိၣ်ဝဲအသိးန့ၣ်ဒီး အဖိန့ၣ် ဟဲအိၣ်ဖျဲၣ်လီၤဘၣ်ဃုာ်ဒီးဒီတဘ့ၣ်ကဲဃၢၤဒီး တဲဝဲဒၣ်. ဒီးအပၢ်န့ၣ်ဆိကမိၣ်လၢအဖိန့ၣ်မ့ၢ်ပှၤသူပှၤပိာ်န့ၣ် အဝဲဒၣ်ဆိကမိၣ်ဝဲန့ၣ် ကဘၣ်မ့ၢ်လီၤတံၢ်လီၤ တဲဒၣ်. အဃိန့ၣ် တဲဒၣ်ကမၤ အပၢ်န့ၣ် တဲဒၣ် သးဖိအံၤ မ့ၢ်ဒိၣ်ထီၣ်န့ၣ် ကမၤနၢၤက့ၤ တၢ်အၢတၢ်သီတၢ်ကိးမံၤဒဲးန့ၣ်. ဒီးဖဲန့ၣ်န့ၣ် အပၢ်န့ၣ်ယုၢ်ဒၣ်ဝဲအဖိခွါတဂၤအံၤအမံၤလၢကၠီၤကၢ်သုဒီး အဖိခွါန့ၣ် အပၢ်န့ၣ်ယုၢ်ဒၣ်အမံၤလၢကၠီၤကၢ်သု. ဒီးအဝဲသ့ၣ်န့ၣ် အိၣ်က့ၤဒီးဖဲန့ၣ် တနံၤနံၤ တသီသီ တနံၣ်နံၣ် တလါလါဒီး ဒီးမိၢ်ဂၤခံဂၤဒီးအဖိတဂၤန့ၣ် ပှၢ်ပှဲၤဘၣ်ဒီးတၢ်သူၣ်ဖှံသးညီ တၢ်အဲၣ်တၢ်ကွံ ဒီးဟံၣ်တဖျၢၣ်ဒီးအပူၤန့ၣ်ဒီး ဒီးတၢ်တဲလၢ တၢ်အမိၢ်ဒီးပၢ်န့ၣ် ပှၢ် အဖိခွါန့ၣ် အဲၣ်ဘၣ်ဂ့ၤမး တဲဒၣ်. အဖိခွါန့ၣ် ပှၢ် ပမ့ၢ်တဲန့ၣ် ပစိၤတဘ့ၣ်ဘၣ် တဟ့ၣ်ဒ့ဒုးကၠီၣ်လီၤဘၣ် တဲဒၣ်. သးဘျါတဘ့ၣ်ဘၣ် ဒ့ဒုးကၠီၣ်လီၤဝဲဘၣ် ပှၢ် အဲၣ်ဝဲထဲန့ၣ်ယါ တဲဝဲဒၣ်. ဒီးတၢ်တဲဝဲလၢ ကၠီၤကၢ်သုန့ၣ် တဲဒၣ် ဖဲအသးအိၣ် 3 နံၣ်အဆၢကတီၢ်န့ၣ် တဲဒၣ် အပၢ်န့ၣ် အပၢ်န့ၣ်ဒ်သိး အလုၢ်အလၢ်အိၣ်အသိးဒီး အဝဲဒၣ် ဘၣ်ခုးဘၣ်လုၢ်အီၣ်အဖိမါဒီး အဃိန့ၣ် အဝဲဒၣ်ဘၣ်တဂီၤန့ၣ်ဒီး အဝဲဒၣ်န့ၣ် လဲၤဖဲး လဲၤဖဲးဃုာ်တဘ့ၣ်ဒီး လဲၤဖဲးဃုာ်တဘ့ၣ်န့ၣ်ဒီး လဲၤဖဲးဝဲဒၣ်လၢ လ့ၣ်ခိၣ်ဃးဒီး အဝဲဒၣ်လၢတၢ်လီၢ်ဟါန့ၣ်ဒီး တၢ်လီၢ်ဟါန့ၣ်အမံၤလၢလ့ၣ်ခိၣ်ဃး တဲဝဲဒၣ်. ဒီးတၢ်လီၢ်န့ၣ် တၢ်တဲဝဲဒၣ်လၢတၢ်လီၢ်တတီၤန့ၣ် ပှၢ် အဝဲဒၣ်တၢ်လီၢ်ဆူၣ်မး တဲဒၣ် မ့ၢ်တၢ်လီၢ်လၢဆူၣ်ယဲ တဲဝဲဒၣ်. ဒီးပှၤအါဒံအါဂၤန့ၣ် အပျံၤဝဲ ပှၤတဖၣ်န့ၣ် တလဲၤမၤတၢ်ဖဲန့ၣ်ဘၣ် တဲဝဲ. အဃိန့ၣ် ဖဲအဝဲလဲၤဖဲးခုးဖဲန့ၣ်န့ၣ် ပှၤတဲအီၤ ပှၤတဲအီၤဒ်ဒိၣ်ဖု တဘၣ်လဲၤဖဲးဖဲန့ၣ်တဂ့ၤ, အဝဲတၢ်လီၢ်န့ၣ် တၢ်လီၢ်ဆူၣ်မး တဲဒၣ်. အဃိန့ၣ် အဝဲတကနၣ်ဘၣ် အဝဲလဲၤဖဲးဝဲဖဲတၢ်လီၢ်န့ၣ်, ဒီးတၢ်တဲဝဲဒၣ်လၢတၢ်လီၢ်န့ၣ် အအိၣ်ဒီးဒီတကးသးပှၢ်တဒုဒီး တဲဝဲဒၣ်, ဒီးဒီတကးသးပှၢ်တဒုန့ၣ် အိၣ်ဝဲဒၣ်လၢထံကျိၤအပူၤဒီး အဝဲ မ့ၢ်လဲၤဃုအီၣ်ဆၣ်ဒီး မ့ၢ်လဲၤဒုးအီထံန့ၣ်ဒၣ် အီၣ် မ့ၢ်ထံၣ်ပှၤကညီဒီး အီၣ်ဝဲခဲလၢာ်လီၤတဲဒၣ်, ထံၣ်ပှၤကညီ ထံၣ်ဆၣ်ဖိကီၢ်ဖိဧါ တဲဒၣ် အအီၣ်ကွံာ်ဝဲခဲလၢာ်လီၤတဲဒၣ်. တၢ်တဲဝဲဒၣ်ဖဲအဆၢကတီၢ်ဝဲန့ၣ် အဝဲလဲၤမၤဃုာ်ဝဲန့ၣ် ယံာ်ထီၣ်ယံာ်ထီၣ်ဘျီဒီး အဝဲဒၣ်တဲဝဲဒၣ် ကၠီၤကၢ်သ့ဒီးအပၢ်တဂၤန့ၣ်နီၤ, အလဲၤမၤအီၣ်ခုးဝဲန့ၣ် ယံာ်ထီၣ်ယံာ်ထီၣ်ဒီး ဘၣ်တနံၤန့ၣ် ကဖီအီၣ်မ့ၤတဲဒၣ်, ကဖီအီၣ်မ့ၤဒီးထံတအိၣ်ဘၣ်ဒီး အဝဲဒၣ်ကၠီၣ်ထီၣ်ဒီးအထံဒ့ဖိတဖျၢၣ် ဒီးဝၣ်ပိာ်လၢပှၤဒုးအီထံန့ၣ်ဒီး ဝၣ်ပိာ်တကုာ်ခံကုာ်ဘျီဒီး အဝဲလဲၤလီၤဒုးထံလၢထံကြီပူၤန့ၣ်ဒီး ဒီးဖဲန့ၣ်အခါန့ၣ်တဲဒၣ် အလဲၤလီၤအခါန့ၣ်ဒီး အခီၣ်တပျၢ်လၢလ့ကပၤလိၤအီၤဒီး လုၢ်သ့ၣ်တဖၣ်န့ၣ် လီၤတလ့ၢ်ကွံာ်ဒီး ဘၣ်လၢဒီးတကးတဒုဒီးတၢ်လီၢ် ဘျီဒီးဒီးတကးတဒုန့ၣ် သးပှ့ၤထီၣ်တၢ်ဒီး အဝဲကဟဲထီၣ်ကွၢ်ဝဲ ထံၣ်ဝဲလၢကၠီၤကၢ်သ့အပၢ်န့ၣ်ဒီး အဃိန့ၣ် ဒီးတကးတဒုန့ၣ် သးပှ့ၤထီၣ်ဘျီ ဒီးတကးတဒုန့ၣ် ဖီၣ်ကွံာ် ဖီၣ်ကွံာ်ဘျီဒီး အကဘီးကဝဲအကိာ်ဘိန့ၣ် ကျး ဘျီဒီး ကၠီၤကၢ်သ့အပၢ်န့ၣ် တၢ်သံ တၢ်သံဘျီဒီး ဒီးတကးန့ၣ် အီၣ်ကွံာ်ဝဲခဲလၢာ်ကစီန့ၣ် ဒီးတၢ်တဲဝဲဒၣ် မ့မ့ၢ်လၢကၠီၤကၢ်သ့အမိၢ်တခီန့ၣ်ဒၣ် အအိၣ်ခိးဝဲဒၣ်အဝၤတဂၤန့ၣ် အအိၣ်ခိးဝဲ တဟဲက့ၤဆူဟံၣ်ဘၣ် တဲဒၣ်တၢ်တနံၤန့ၣ် တဲဝဲ အမါန့ၣ် တဲဝဲအၢ တၢ်ဝၤတဂၤဘၣ်ကိးတံၤကိးနံၤဒီး ဟဲက့ၤလၢဟံၣ်ဆိဒီး တဲဒၣ် ဘၣ်တနံၤဘၣ်လဲၣ် တဲဝဲ အဝဲဟဲက့ၤဒီး ကမ့ၢ်တၢ်ကဲထီၣ်ဒီးသးဒီးအီၤတမံၤမံၤဧါဒီး အဃိန့ၣ်ဒီး အဝဲ အမိၢ်န့ၣ်ဒီး အမိၢ်န့ၣ်သူၣ်အုးသးအုးဒၣ်လၢအဝၤအဂီၢ်က့ၤဒီး ဒီးတဲဒၣ်မိၢ်တဂၤန့ၣ် ဃုဝဲကၠီၤကၢ်သ့အပၢ်န့ၣ် နာ်က့ဒီးတထံၣ်ဝဲဘၣ်တဲဒၣ်, ဒီးသ့ၣ်ညါဝဲလၢကၠီၤကၢ်သ့အပၢ်န့ၣ် တၢ်အီၣ်ကွံာ်အီၤလံ. အဃိန့ၣ်ဒီး အမါန့ၣ်ဟဲက့ၤပုၢ်က့ၤဝဲကၠီၤကၢ်သ့ လၢတၢ်သယုၢ်သညိဒီးတၢ်ဖှီၣ်တၢ်ယာ် ဒီးတၢ်သးဘၣ်ဒိအပူၤန့ၣ် ဒီးတၢ်တဲဝဲဒၣ်လၢစးထီၣ်ဖဲန့ၣ်န့ၣ် တဲဒၣ်ကၠီၤကၢ်သ့ဖိန့ၣ် ကၠီၤကၢ်သ့န့ၣ်ဒီး ဘၣ်တၢ်လုၢ်ဒိၣ်ထီၣ်က့ၤဝဲလၢအမိၢ်တဂၤလီၤဒီး အမိၢ်မုၣ်ကမဲတဂၤန့ၣ် ဒီးလုၢ်ဒိၣ်ထီၣ်ဝဲအဖိန့ၣ် တနံၣ်ဘၣ်တနံၣ် တသီဘၣ်တသီ တလါဘၣ်တလါဒီး ဒီးဖဲန့ၣ်ကၠီၤကၢ်သ့ဒီးသးပှဲၤထီၣ်ဝဲဒၣ် 12 နံၣ်တဲဒၣ်, ဘၣ် 12 နံၣ်န့ၣ် ဖိသၣ်ခွါထီၣ်ကီၤလံယဲလံဒီး ကၠီၤကၢ်သ့န့ၣ်ဒီး အိၣ်ထီၣ် 12 နံၣ်ဒီး ဖဲန့ၣ်အခါန့ၣ်ဒီး တၢ်တဲဝဲဒၣ်လၢ ဒီလီၢ်အအိၣ်လီၤ အအိၣ်ဖျဲၣ်ဃုာ်လီၤဝဲန့ၣ်တဘ့ၣ်န့ၣ်ဒီး ပှၤခီဖျိလၢ တဲဒၣ် ကၠီၤကၢ်သ့ဒီးသးပှၢ်ထီၣ်ဒီး တဲဒၣ်ဒီတဘ့ၣ်နာ်က့န့ၣ် အထီထီၣ်ယံၤဒီး တဲဒၣ်အဒိၣ်ထီၣ်ယံၤတဲဒၣ်, အထီထီၣ်ထီထီၣ် ဒိၣ်ထီၣ်ဒိၣ်ထီၣ်ဒီး အဝဲဒၣ်တဘျီတစဲး တဘျီတစဲးန့ၣ် ဒီတဘ့ၣ်န့ၣ်ဒိၣ်ထီၣ်ယံၤဒီး ကၠီၤကၢ်သ့ဒိၣ်ထီၣ်တဘျီတစဲးဒီး ဒီဘ့ၣ်န့ၣ်ဒိၣ်ထီၣ်တဘျီတစဲး ထီထီၣ်တဘျီတစဲးယဲန့ၣ်ဒီး ဖဲန့ၣ်ဒီး ကၠီၤကၢ်သ့န့ၣ်ဒီး ကၠီၤကၢ်သ့န့ၣ် သ့ၣ်ညါလီၤက့ၤအသးလၢ သ့ၣ်ညါလီၤအသးလၢအကဘၣ်လုၢ်အီၣ်က့ၤအမိၢ်လီၤ. ဖဲန့ၣ်ဒီး အဝဲဖိသၣ်ခွါထီၣ်လံဒီး အဝဲကလုၢ်အီၣ်အမိၢ်အဂီၢ်န့ၣ် မၤဝဲဒ်လဲၣ်ဒီး မၤတသ့တၢ်နီတမံၤဘၣ်တဲဒၣ်, အမၤတၢ်တသ့နီတမံၤ တၢ်ဆိကမိၣ်ဒီးတထီၣ်ဘးဒံးဘၣ်တဲဒၣ်, ဒီး အအိၣ်တမံၤတဲဒၣ် အဝဲဆိကမိၣ်ဝဲဘၣ်တမံၤဒီး အဝဲကခးမီၢ်ကဲထီၣ်တဲဒၣ် ပှၢ်ပှၤန့ၣ် ယဆိကမိၣ်ဒီးခးမီၢ်ကဲဒီး တထံၣ်တဆိယဲလၢၤဒီး ပှၢ်ခးမီၢ်ကဲဘျၢဘၣ်တဲဒၣ်, တဲဒၣ် ဘၣ်တနံၤန့ၣ် အဝဲန့ၣ်ဃ့အမိၢ်အစ့လၢကလဲၤခးအီၣ်မီၢ်ကဲဒီး ဒ်သကိးသ့ၣ်တဖၣ်န့ၣ်, ဒီးအမိၢ်န့ၣ်အစ့တအိၣ်ဘၣ်, ဒီးအဝဲန့ၣ်လဲၤဂ့ၤဝဲဒၣ်ဒ်သကိးတဖၣ်န့ၣ်, ဒီးလဲၤခးမီၢ်ကဲဒီးသကိးသ့ၣ်တဖၣ်န့ၣ် ပှၢ်တၢ်တဲဝဲလၢ ကၠီၤကၢ်သ့န့ၣ် ခးမီၢ်ကဲသ့ဘၣ်န့ၣ်, ခးမီၢ်ကဲန့ၣ်ဘျၢဘၣ်တဲဒၣ်, တဲဒၣ်မီၢ်ကဲန့ၣ် ပှၢ်ဒ်သကိးန့ၣ် ခးတနံၤနီတဘျီဘၣ်, အဝဲခးဝဲနုာ်ထီဘိလီၤတဲဒၣ်, ဒီးဖဲအဝဲခးဝဲနုာ်န့ၣ် ပှၤဟ့ၣ်ဒုးအီၣ်ယဲ တၢ်အီၣ်တၢ်အီယဲသိး မုၢ်သးမ့ၢ်မတၤလဲၣ် တကၢ် တၢ်ဆၢကလိၣ်ဘၣ်ဖဲန့ၣ်ဒီး အီၣ်ဘၣ်ဝဲလၢတနံၤအဂီၢ်တနံၤအဂီၢ်န့ၣ် အဝဲမၤဝဲန့ၣ် အီၣ်ဘၣ်ဝဲဂ့ၤဂ့ၤဘၣ်ဘၣ်န့ၣ် တဲဝဲဒၣ်, ဒီးတၢ်တဲဝဲလၢကၠီၤကၢ်သ့န့ၣ် ပှၢ်ဂဲၤလိာ်ကွဲဒီးအဒံးသကိးဖိတဘျီလၢ်လၢ်န့ၣ် အသကိးသ့ၣ်တဖၣ်န့ၣ် တဲနုာ်အီၤလၢယဲသိးဒီး နမ့ၢ်ပှၤဖိၣ်ဃဲ နဘၣ်တအိၣ် တဲဒၣ် နတဘၣ်ဟဲဂဲၤဒီး ဟဲဂဲၤလိာ်ကွဲဒီးပှၤဘၣ်မး, နဟဲဂဲၤလိာ်ကွဲဒီးပှၤ ပတအဲၣ်ဘၣ်တဲ, ဒီးဒ်သကိးအိၣ်စ့ၢ်ကီးတနိးလၢအသးကညီၤဘၣ်ဒီး အအဲၣ်ဘၣ်အီၤဒီး အအိၣ်က့တဲဝဲ, ဒီးအသကိးသ့ၣ်တဖၣ်န့ၣ် ဂဲၤလိာ်ကွဲဝဲဒီးအီၤန့ၣ် ဒီးတၢ်တဲဝဲဒၣ်အိၣ်ယံာ်ထီၣ် ယံာ်ထီၣ် ယံာ်ထီၣ်ဘျီဒီး တဲဒၣ်ကၠီၤကၢ်သၢဖိန့ၣ်ဒီး တူၢ်ဝဲဒ်သကိးတဖၣ်ဒီး တၢ်တဲအၢတဲသီသ့ၣ်တဖၣ်န့ၣ်ဒီး အတဲအၢတဲသီန့ၣ် အတကဲဘၣ်အဃိန့ၣ် ပှၤဟဲက့ၤသံကွၢ်အမိၢ်လံဒီး အဝဲဟဲက့ၤသံကွၢ်အမိၢ်ဘျီဒီး အမိၢ်တဲအီၤလၢ တဘၣ်ဟဲက့ၤသံကွၢ်တၢ်ဂ့ၢ်တၢ်ကျိၤယဲယဲအံၤနီတဘျီဘၣ်မး, ဒီးတၢ်ဒ်ဒီး နီၢ်ဟူဘၣ်မိၢ်န့ၣ်တဲအီၤ, ဒီးကၠီၤကၢ်သၢဖိန့ၣ် တဲဒၣ် ပှၤ အသးတမံဘၣ်ဒီးတဲဒၣ် ဟဲက့ၤသံကွၢ်အမိၢ်တဘျီဘၣ်တဘျီ တဘျီဘၣ်တဘျီန့ၣ်ဒီး ကၠီၤကၢ်သၢန့ၣ် ဘၣ်ယိၣ်ဝဲလၢ အမိၢ်န့ၣ် အသးကဘၣ်ဖှီၣ်အဃိန့ၣ် အဝဲသံကွၢ်အါထီၣ်အမိၢ်, အဝဲတသံကွၢ်အါထီၣ်အမိၢ်တၢ်နီတမံၤလၢၤဘၣ်တဲဒၣ်, အဝဲလဲၤဂဲၤလိာ်ကွဲဒီးဒ်သကိးန့ၣ်, ဂဲၤလိာ်ကွဲဒီးဒ်သကိးသ့ၣ်တဖၣ်န့ၣ်ဒီး အဒ်သကိးသ့ၣ်တဖၣ်န့ၣ် တဲဆါအီၤ, တဲဆါအီၤ ပှၤအါထီၣ်အါထီၣ် အဝဲတူၢ်ဝဲတကဲလၢၤဘၣ်ဒီး အဝဲဟဲက့ၤဒီးသံကွၢ်အမိၢ်, မိၢ်, အမိၢ်ဒီး ကိးဆၢဒီး တဲဝဲဒၣ်မိၢ်မိၢ် ပဘၣ်လဲၤဖဲလဲၣ်တဲဝဲ, ဒီး အမိၢ်တဲဝဲဒၣ် တဲဝဲဒၣ် နဟဲက့ၤသံကွၢ်သး ဒီးနပၢ်တဂၤအံၤ တဲဒၣ်သးတဲဒီးလံ နဘၣ်သံကွၢ်တၢ်သ့ၣ်တဖၣ်အံၤဘၣ်တဲဒၣ်, ဒီးအမိၢ်န့ၣ် တဲဝဲဒၣ်အဖိခွါန့ၣ် သံကွၢ်အါတလၢဘျီဒီး ပှၤ အမိၢ်န့ၣ် အသးအ့န့ၢ်ယၤဒီး ဒီးကၠီၤကၢ်သၢန့ၣ် ခီဖျိလၢ အဒိကနၣ်အမိၢ်ကလုၢ်အဃိန့ၣ် တသံကွၢ်ဝဲလၢၤဘၣ်. ဒီးဒ်အညီနုၢ်အသိးန့ၣ်ဒီး အဝဲလဲၤဂဲၤလိာ်ကွဲကဒီးအတံၤသကိးတဖၣ်န့ၣ်, ဒီးအသကိးသ့ၣ်တဖၣ်န့ၣ်ဒီး အတဲအီၤဒီး အတဲဝဲဒၣ်တဲဆါအီၤခဲခဲခဲဘျီဒီး အဝဲကနၣ်ဝဲတကဲလၢၤဘၣ်. ဒီးဟဲက့ၤသံကွၢ်ဒီးအမိၢ်ဒီး ဒီးအမိၢ်န့ၣ် ကနၣ်တၢ်သံကွၢ်ဖိန့ၣ် ယံာ်ယံာ် ပှၤ အကနၣ်ဝဲ တကဲတကီလၢၤဘၣ်ဘျီ အမိၢ်တဲအီၤ နမ့ၢ်အဲၣ်ဒိးသ့ၣ်ညါထဲန့ၣ် တဘၢၣ်ဝဲန့ၣ် တဲဒၣ် သးကတဲပျးန့ၣ်ဒ်တဲဝဲဒၣ်. တဲဒၣ်အမိၢ်န့ၣ် အမိၢ်န့ၣ်တဲဘၣ်အီၤလၢအပၢ်န့ၣ် အဂ့ၢ်အကျိၤန့ၣ် တဲဝဲဒၣ်, ဒီးနပၢ်န့ၣ်ဒီး လၢညါက့န့ၣ် အလဲၤဖဲးခုးဖဲတၢ်လီၢ်ဖဲ လ့ခိၣ်ဃးန့ၣ်ဒီး ဖဲန့ၣ်အိၣ်ဒီးဒီတကးတဒုတဲဝဲဒၣ်, ဒီတကးတဒုန့ၣ် တဲဒၣ်အီၣ်ကွံာ်နပၢ်ဖဲန့ၣ်တဲဒၣ်, ဒီးတၢ်တဲဝဲဒၣ်နပၢ်န့ၣ် ဒီတကးအီၣ်ကွံာ်ဝဲဒၣ်လၢာ်ဝဲဒၣ်လီၤ တဲဝဲဒၣ်, လၢနအိၣ် အဝဲဒၣ် 3 နံၣ်အခါန့ၣ်တဲဒၣ် နပၢ်နသံဖဲအခါန့ၣ်လီၤ တဲဝဲဒၣ်. ပၢ်ကၠီၤကၢ်သၢန့ၣ် အသ့ၣ်ညါလၢဒီတကးသးပှၢ်တဒုဒီးအီၣ်ကွံာ်အပၢ်ဘျီဒီး အဝဲအသးတမုာ်ဘၣ်ဒီး သးဟ့သးဆါဝဲဒီတကးတဒုန့ၣ် ပှၢ်သပှၢ်တၢၢ်လီၤတဲဝဲဒၣ်. ဒီတကးတဒုန့ၣ် ပှၢ်ဒိၣ်ထဲလဲၣ်ထဲလဲၣ်နာ်က့န့ၣ် အဝဲကၠီၤကၢ်သၢန့ၣ်ပျံၤဘၣ်တဲဝဲ, ဒီးအမိၢ်န့ၣ် သူၣ်ကိၢ်သးဂီၤ အမိၢ်န့ၣ်ဒီး သူၣ်ကိၢ်သးဂီၤဒၣ်လၢအဖိခွါအဂီၢ်ယဲဒီး တဲဘၣ်အဖိခွါလၢတၢ်ဂ့ၢ်တၢ်ကျိၤဝဲန့ၣ်ဒီး ဒီးအမိၢ်န့ၣ် တဘၣ်သူၣ်ဘၣ်သးလၢ အဖိခွါန့ၣ်ကလဲၤလၢလ့ခိၣ်ဃးန့ၣ်ဘၣ်ဒီး ဒီးအမိၢ်န့ၣ် အမဲာ်တဒ့အခါန့ၣ်ဒီး တၢ်တဲဝဲလၢ ကၠီၤကၢ်သၢန့ၣ် စံၣ်လီၤဒီးလဲၤဝဲဆူလ့ခိၣ်ဃးန့ၣ် ဒ်သိးအကလဲၤမၤသံကွံာ်ဒီတကးတဒုအဂီၢ်န့ၣ် ပှၢ် အဝဲလဲၤဝဲတုၤလၢ အဝဲလဲၤတုၤလၢကၢၢ်လီၤတရံးအလီၢ်ဘျီဒီး ပှၢ် ဖဲန့ၣ်အိၣ်ဒီးလၢၢ်ဖးဒိၣ် လၢၢ်ဖးဒိၣ်ဖးသွါဒိၣ်န့ၣ်ဒီး ဖးကျုၤဖးကျီၢ်ဒိၣ်န့ၣ် တၢ် ကၠီၤကၢ်သၢန့ၣ် ထိၣ်လီၤတလ့ၣ်ထူတလ့ၣ်လီၤဝဲဒၣ် လၢၢ်ဖးဒိၣ်ဖးကျီၢ်ဒိၣ်န့ၣ် ဆူၣ်ဒီတကးသးပှၢ်တဒုန့ၣ် အတၢ်လီၢ်န့ၣ်ဒီး လၢၢ်တဖၣ်န့ၣ် လီၤတလ့ၣ်လၢ အဝဲဒၣ် ဒီတကးသးပှၢ်တဒုန့ၣ် တၢ်လီၢ်ဘျီ ခီဖျိလၢတၢ်လီၢ်တၢ်ကျဲန့ၣ် ဟးဂီၤအဃိန့ၣ် ဒီတကးသးပှၢ်တဒုန့ၣ် အသးပှၢ် အသးပှံၢ်ထီၣ်တၢ်ဘျီဒီး အတဲဆၢထီၣ်ဝဲဒၣ် အဝဲကၠီၤကၢ်သၢန့ၣ်ဒီး တဲဝဲဒ်အံၤဒီး နဖိဒံဖိသၣ်ဒီးဒီးဆံးဆံးဖိလီၤတဲဝဲ, နခိၣ်သးဃံမးန့ၣ် အတနဲသိးဒီးယမိၢ်အခံပူၤ, နခိၣ်မးတထဲသိးဒီးဟုနံၤ, နဲဒိးဟဲမၤဟးဂီၤယတၢ်လီၢ်တၢ်ကျဲ, နတထံၣ် မဲာ်တထံၣ်ဃီဧါ, ယမ့ၢ်အီၣ်နၤန့ၣ် ယကိာ်ပူၤမးတပှဲၤထီၣ်ဘၣ်, ယမဲာ်မးတဆးထီၣ်ဘၣ်, ယကိာ်ပူၤမးတနံၣ်ဆံဘီထီၣ်နီတစဲးဘၣ်. ဒီးကၠီၤကၢ်သုးန့ၣ် ကွၢ်တၢ်မဲာ်ဒီးတဲဝဲဒၣ်န့ၣ်, နသ့ၣ်ညါဒံးဧါ လၢညါခါန့ၣ် နအီၣ်ယပၢ်န့ၣ် ဖဲယဒိၣ်ဆံးအခါန့ၣ် နအီၣ်ကွံာ်ယပၢ်န့ၣ်, ခဲခဲဒုး ယဟဲဒ်သိးဒီး ယပၢ်တူၢ်ဘၣ်သိးဒီး ယကဟဲလီၤကးက့ၤယပၢ်အတၢ်တူၢ်ဘၣ်ဒ်သိး နမၤယပၢ်အသိးန့ၣ်, အဃိန့ၣ် ယဟဲဒ်သိးယကမၤသံဝဲနၤလီၤ. မ့ၢ်နသ့ၣ်ညါဘၣ် ဒီးတကးသးပှၢ်ဧၢ, ခဲအံၤတဲဝဲ, နတၢ်စိတၢ်ကမီၤအိၣ်ဒီးနထဲလဲၣ်ထဲလဲၣ်, နသးဒုးနဆါကွၢ်ယၤထံၣ်အီၤ, အဝဲကၠီၤကၢ်သုးန့ၣ်တဲဘၣ်န့ၣ်, ဒီးကၠီၤကၢ်သုးန့ၣ် တဲတၢ်ဝံၤဘျီဒီး, ဒီးတကးသးပှၢ်တဒုန့ၣ် စးထီၣ်ဒုးနဲၣ်ဝဲတၢ်သ့တၢ်ဘၣ်တဖၣ်န့ၣ်, ဘၣ်တဘျီန့ၣ် လီၢ်သီၣ်လီၢ်သဲသူၣ်လီၤလီၢ်ဖျးကလံၤမုၢ်လီၤ, သ့ၣ်ကၢ်ဝါကၢ်တဲဝဲ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၢ်လီၤပျီလၢဆွ့ဒီးတဲဝဲဒၣ်, ကၠီၤကၢ်သုးန့ၣ် တပျံၤတၢ်နီတမံၤဘၣ်. ဒီးကၠီၤကၢ်သုးန့ၣ်တဲဝဲဒၣ်, ဒီးတကးသးပှၢ်, နတၢ်စိတၢ်ကမီၤအိၣ်ထဲလၢ်. ဒီးတကးသးပှၢ်န့ၣ်တဲဝဲဒၣ်, ယတၢ်သ့တၢ်ဘၣ်အိၣ်ထဲလီၤ, နကမၤယၤဒ်လဲၣ် နနီၢ်ဆံးဆံးဖိလီၤဒီးတဲဝဲဒၣ်. ဒီးကၠီၤကၢ်သုးန့ၣ်တဲကဒီး, မ့ၢ်အိၣ်ပှဲၤန့ၣ်, ခဲခဲဒုး ဘၣ်လၢကလဲၤလီၤတဲဝဲဒၣ်. ဒီးကၠီၤကၢ်သုးန့ၣ်တဲဝဲ, တဲဘၣ်ဒီးတကးန့ၣ်, ယတၢ်စိတၢ်ကမီၤဒုး ယကဒုးနဲၣ်နၤ, လၢအံၤတဲဝဲနထံၣ်ဧါ, ယတၢ်စိတၢ်ကမီၤ, ဒီးတကးန့ၣ် ကွၢ်လီၤဝဲဘျီတထံၣ်တၢ်နီတမံၤဒီး, နတၢ်စိတၢ်ကမီၤဖဲလီၤ ယတထံၣ်ဝဲတၢ်နီတမံၤဘၣ်. ဒီးတကးသးပှၢ်န့ၣ်သးပှံၢ်လီၤတၢ်ဒီး, ဒီးတထံၣ်တၢ်နီတမံၤဘၣ်ဘျီဒီး ကၠီၤကၢ်သုးန့ၣ်တဲကဒီး, အံၤ တဲဝဲနကွၢ်လၢယၤ, ယတၢ်စိတၢ်ကမီၤန့ၣ်တထံၣ်ဧါတဲဝဲ. ဖဲဒီးတကးတဒုန့ၣ် ကွၢ်ဃုာ်တၢ်အခါန့ၣ်တဲဒၣ်, ကွၢ်စူၣ်တၢ်ဖဲအဂီၢ်ဒီး ကွၢ်တၢ်အဖၢမုၢ်န့ၣ်ဒီး, ကၠီၤကၢ်သုးန့ၣ် တယၢ်လီၤဒီဘၣ်ဘၣ်ဖိန့ၣ် ကိာ်ဘိလၢကိာ်ဘိန့ၣ် ထူၣ် ထီၣ်တဲာ်ထူၣ်တဲဝဲ, ဒီးတကးတဒုန့ၣ်သံတဘျီဃီန့ၣ်, ဒီးတကးတဒုန့ၣ်သံဘျီဒီး, အဝဲဟဲက့ၤကၠီၣ်ဝဲဒၣ်အခိၣ်ဆူအဟံၣ်န့ၣ်, ဒီးတကးတဒုန့ၣ် ခီဖျိလၢ အမ့ၢ်တၢ်ဝံတၢ်နါအဃိန့ၣ်, ပှၤဒီတဲာ် အကိာ်ဘိန့ၣ်က့ၤအိၣ်ဒီးထဲအခိၣ်သးဃံလၢတဖျၢၣ်, နာ်က့န့ၣ်, တဲဝဲ ကတိၤတၢ်သ့ဒံးလီၤတဲဝဲဒၣ်. ဒီးဖဲကၠီၤကၢ်သုးအမိၢ်ထံၣ်ဝဲလၢအဖိခွါဟဲက့ၤကၠီၣ် ဒီးတကးအခိၣ်တဘျီဒီး, ပှၢ်အမိၢ်န့ၣ်ဖုးဘၣ်ဆံဖုးဒီး, ပှၢ်ဖုးသံပျီၢ်ဂီၤဘူးဒံးမးလၢအဝဲကသးပ့ၤနီၣ်သးဒီးအမိၢ်န့ၣ်, ဒီးကၠီၤကၢ်သုးန့ၣ် ဒ်အညီနုၢ်အသိးန့ၣ် ဂဲၤလိာ်ကွဲကဒီးလီၤတဲဝဲဒၣ်. ဒီးဖဲအဟဲက့ၤလၢကျဲအခါန့ၣ်ဒီး, တၢ်တဲဝဲ ဒီးဖဲဟဲက့ၤလၢဟံၣ်တဘျီလၢ်လၢ်န့ၣ်, ထူၣ်တံၢ်ဝဲဒီးတကးအခိၣ်လဲတဖျၢၣ်န့ၣ် လၢအခီၣ်ကိးဘျီဒဲးလီၤတဲဝဲ. ဒီးယံာ်ထီၣ်ယံာ်ထီၣ်န့ၣ် ဖဲန့ၣ် ကၠီၤကၢ်သုးန့ၣ် ဂဲၤလိာ်ကွဲဒီးအခါန့ၣ်ဒီး, ဒီးတကးအခိၣ်တဖျၢၣ်န့ၣ် လဲၤထိၣ်ရံးလီၤအသးဆူကၠီၤကၢ်သုးအမိၢ်အအိၣ်ဒီး, တဲဘၣ်ဝဲကၠီၤကၢ်သုးအမိၢ်န့ၣ်, နဖိခွါမ့ၢ်ဟဲက့ၤဖဲမုၢ်ဟါလီၤခဲကၢၢ်န့ၣ်, နကဘၣ်လီဆါနသးဒီး နကဘၣ်တဲနဖိခွါလၢ နမိၢ်အီၣ်နသးလၢတခိးသၣ်, ဒီးနမ့ၢ်တအီၣ်ဘၣ်တခိးသၣ်န့ၣ် နကသံလီၤတဲဝဲဒၣ်. ဒီးနကဘၣ်မၢနဖိခွါန့ၣ် တုၤအန့ၢ်လီၤတဲဝဲဒၣ်. ဒီးမ့ၢ်နမ့ၢ်တမၢဘၣ်န့ၣ်ဒီး ယကအီၣ်ကွံာ်နၤလီၤ. ဒီးတကးတဒုန့ၣ် တဲဝဲယါန့ၣ်ဘျီဒီး, ဒီးတကးန့ၣ် ဆိကမိၣ်ဝဲလၢကၠီၤကၢ်သုးဖိန့ၣ် မ့ၢ်လဲၤဟံးန့ၢ်တခိးသၣ်လၢဒီးတကးအဝ့ၢ်ပူၤတဒုလၢယဲသိးကသံလီၤမး. ဒီးထဲန့ၣ်တဲဒၣ် ကၠီၤကၢ်သုးန့ၣ် ဟဲက့ၤထူဘၣ်, တဟဲက့ၤထူဘၣ်ယၤလၢၤဘၣ်ဒီး, တဲဒၣ်, ဒီးတကးဒုန့ၣ် တဲဝဲလၢကၠီၤကၢ်သုးန့ၣ် တဟဲက့ၤထူဘၣ်ယၤဒ်သိးဖျၢၣ်ထူအသိးလၢၤဘၣ်တဲဝဲ. ဒီးစးထီၣ်ဖဲန့ၣ် ကၠီၤကၢ်သုးအမိၢ်န့ၣ် တဲဒၣ် ခီဖျိလၢအပျံၤဘၣ်ဒီးတကးအခိၣ်တဖျၢၣ်န့ၣ် အဃိန့ၣ် လီဆါထီၣ်အသးဒီး, လီဆါထီၣ်အသးဘျီဒီး ကမုာ်ဃာ်ဝဲဆီဒံၣ်တဖျၢၣ်, ဒီးမ့ၢ်ဒီးဝဲလၢအလီၢ်မ့ၢ်ဘူးန့ၣ် ဒုးမ့ၢ်ဟးလီၤကၠီၤကၢ်သၢန့ၣ် ဟဲက့ၤတဘျီဃီဒီး အဝဲထံၣ်ဘၣ်ဝဲလၢအမိၢ်န့ၣ် မံဒီးလၢလီၢ်မံခိၣ်အဃိန့ၣ် သံကွၢ်ဝဲအမိၢ်န့ၣ် မိၢ်ဧၢ, မိၢ်တဲဝဲ နဘၣ်မနုၤလဲၣ်. ဒီးမိၢ်န့ၣ်တဲဘၣ်န့ၣ် ဖိခွါ, မိၢ်တၢ်ဆါတခါအံၤဒုး မိၢ်လဲၤဒွးကွၢ်လၢဝံန့ၣ် ဝံတဲဝဲလၢ မိၢ်မ့ၢ်အီၣ်ဘၣ်တခွးသၣ်လၢဒီးတကါဝ့ၢ်ခၢၣ်သးလၢ ဒီးတကါခိးဝဲနွံကထၢ တထူၣ်န့ၣ်ဒုး တထူၣ်န့ၣ်အသၣ်န့ၣ် မိၢ်အတၢ်ဆါအံၤဘျါကွံာ်လီၤ. ဖဲန့ၣ်ကၠီၤကၢ်သၢန့ၣ်ဟူအမိၢ်အတၢ်ကတိၤ တဘျီဃီဒီး ပှၤ တမၤယံာ်မၤဒိၣ်အသးလၢၤဘၣ်တဲဝဲ, ဟံးထီၣ်ဝဲဒီလၣ်အိၣ်ဖျဲၣ်ဘၣ်ဃုာ်ဒီးအီၤတဘ့ၣ်န့ၣ်, ဒီးလဲၤဃ့ၢ်ဝဲ လဲၤဝဲချ့ချ့ဆူ ဒီးတကးဝ့ၢ်န့ၣ် ဒီးတၢ်တဲဝဲဒၣ်အဝဲလဲၤတုၤလၢ ဒီးတကးဝ့ၢ်တဘျီန့ၣ် လဲၤထီၣ်ဝဲဆူတခီတထူၣ်န့ၣ်အခံဘျီ, ဘၣ်ဆၣ်နာ်က့ဒီး ပှၤတထံၣ်အီၤဘၣ်တဲဝဲဒၣ်, တုၤမ့ၢ်တခီသၣ်လီၤတဲာ်သီၣ်ဘၣ် တူၢ်တၢ်တူၢ်တၢ်တူၢ်တၢ်ဘျီဒီး ပှၤသ့ၣ်ညါက့ၤဝဲ လၢပှၤဟဲထီၣ်အီၣ်ဝဲဒၣ် အဝဲတခီသၣ်ဘျီဒီး ပှၤကွၢ်ဃုဒီး တဲဒၣ်ဒီးတကးပျဲၢ်ခိၣ်ဆ့ၣ်တဒုန့ၣ် ကတိၤထီၣ်တၢ် မတၤတဂၤလဲၣ်ဟဲထီၣ်အီၣ်တခီသၣ်တဂၤလဲၣ်. ဒီးကၠီၤကၢ်သၢန့ၣ်တဲဘၣ်န့ၣ် နမ့ၢ်စီၤပၤ, ဒီးဒီးတကးန့ၣ် တဲဆၢအီၤန့ၣ် ယတမ့ၢ်စီၤပၤဘၣ် ခီဖျိ စီၤပၤမၢလီၤယၤအဃိန့ၣ် ယဟဲသံကွၢ်နၤလီၤ. ဖဲန့ၣ်ကၠီၤကၢ်သၢန့ၣ် တဲဘၣ်က့ၤအီၤန့ၣ် က့ၤကီးဒီးကစီၤပၤ ဒီးထံၣ်တဲဝဲဒၣ်, ဒီးဒီးတကးတဒုန့ၣ် က့ၤဝဲဒၣ် က့ၤကိးဝဲဒၣ်ကစၢ်စီၤပၤန့ၣ်, က့ၤကိးစီၤပၤဒီး ဒီးတကးစီၤပၤန့ၣ် ဟဲလီၤသံကွၢ်ကၠီၤကၢ်သၢလံ, နမ့ၢ်ဒ်လဲၣ်, ဘၣ်မနုၤအဃိန့ၣ် ဟဲထီၣ်ဟုၣ်ယတခီသၣ်အံၤလဲၣ်. ကၠီၤကၢ်သၢတဲဘၣ်အီၤန့ၣ်, ယမံၤမ့ၢ်ကၠီၤကၢ်သၢ, ယဟဲထီၣ်ဒီးတခီသၣ်ဒီး မ့ၢ်လၢယမိၢ်အိၣ်တဆူၣ်ဘၣ် ဖးနၤယၤ, ဒီးမ့ၢ်အီၣ်ဘၣ်တခီသၣ်အံၤ အသၣ်န့ၣ် အဝဲတၢ်ဆါန့ၣ် ကကိညၢ်လီၤဒီး ကဘျါဒီးကအိၣ်ဆူၣ်ထီၣ်က့ၤ, အဃိန့ၣ် ယဟဲထီၣ်န့ၢ်အီၤလီၤ. မ့ၢ် နမ့ၢ်ဒီးတကးနၢ်ဟူဘၣ်တၢ်ကတိၤတဘျီဒီး ဒီးတကးန့ၣ်ပျံၤဘၣ်အီၤဒီး မၢအခ့အပှၤတဖၣ်န့ၣ် ထီၣ်စၢၤကၠီၤကၢ်သၢအတခီသၣ်ဒီး ဒီးလဲၤဝံဆှၢန့ၢ်အီၤလီၤဒီး ဒီးကၠီၤကၢ်သၢန့ၣ် ထီၣ်တခီသၣ်ဝံၤဘျီဒီး အဝဲဟဲက့ၤလီၤဒီး ဖဲအဝဲဟဲက့ၤလီၤကဒါက့ၤအခါန့ၣ်ဒီး ဟ့ၣ်လီၤဘၣ်ဝဲဒီးတကးစီၤပၤလၢ ဖီတခိၣ် ဒီးမၤလိာ်ထွဲဝဲဒ်အံၤဒီး ဖီတခိၣ်အံၤ လူအထံကိးမုၢ်နံၤဒဲးတက့ၢ်. နမ့ၢ်ထံၣ်လၢဖီတခိၣ်အံၤလီၤယွံာ်လီၤဘဲဒီး လူက့ၤယၤတဘျီဃီတဲဝဲ. ဝံၤဒီးကၠီၤကၢ်သၢန့ၣ် ဟဲက့ၤဝဲဒၣ်ဆူအဟံၣ်န့ၣ်လီၤ. ဒီးတၢ်တဲဝဲ ဟဲက့ၤတုၤလၢဟံၣ်ဘျီဒီး ဒီးတကး တဲဒၣ် ဒီးတကးဆိကမိၣ်ဝဲလၢအသံလံ, ဘၣ်ဆၣ်န့ၣ်က့တသံဒံးဘၣ်ဒီး, အဃိန့ၣ် ဒီးတကးအခိၣ်တဖျၢၣ်န့ၣ် ပျံၤတၢ်ဒိၣ်ထီၣ်ဒိၣ်ထီၣ်လီၤတဲဝဲဒၣ်. ဒီးကၠီၤကၢ်သၢဒီး ဒ်အဒုၣ်အသိးဒီး အဝဲလဲၤခးလိာ်ကွဲဒီးဘီကဲလီၤ, ဒီးတံၤဖိသကိးဖိန့ၣ်, ဖဲလဲၤခးဘီကဲအခါန့ၣ်တဲဒၣ်, ဒီးတကးအခိၣ်တဖျၢၣ်န့ၣ် လဲၤထိၣ်တရံးလီၤက့ၤဒီးအသးဆူ ကၠီၤကၢ်သၢအမိၢ်အအိၣ်န့ၣ်, ဒီးတဲဘၣ်ကၠီၤကၢ်သၢအမိၢ် ကူၣ်သံဒီးနဖိခွါကျဲလၢအဂၤတဘိမး. ကၠီၤကၢ်သၢအမိၢ်န့ၣ် လီၢ်ဆါကဒီးအသးလံ တဲဝဲဒၣ်. ဒီးတုၤမ့ၢ်အဖိခွါကၠီၤကၢ်သၢန့ၣ် ဟဲက့ၤဒီး တဲဒၣ်မၢကဒီးဝဲလၢအတၢ်လဲၤကျီန့ၢ်အီၤကထံ ထံပိၢ်ဒီး လၢဒီးတကးဝ့ၢ်အသီတဝ့ၢ်ဒီး, ဒီးဖဲန့ၣ်ဒီး တၢ်တဲဝဲလၢကၠီၤကၢ်သၢန့ၣ် အတမၤယံာ်မၤနီၢ်သးဘၣ်ဒီး, ဒီးဝံဒီးဒီတဘ့ၣ်ဒီးလဲၤကျီဝဲဒၣ်ထံပိၢ်လၢ အဝဲ ဒီးတကးဝ့ၢ်လၢအသီတဝ့ၢ်န့ၣ်ဒီး, လဲၤတုၤဒီးအဝဲကျီဝဲထံပိၢ်န့ၣ် ကျီကျီကျီဒီး, ဒီးတကးပျဲၢ်န့ၣ်ထံၣ်ချုးဝဲ, နမ့ၢ်တဂၤလဲၣ် ဟဲဟုၣ်အီၤ နထံပိၢ် ယထံပိၢ်သ့ယဲလဲၣ် ယကစီၤပၤထံပိၢ်အံၤ. ဒီးဖဲန့ၣ်ကၠီၤကၢ်သၢန့ၣ် တဲထီၣ်ဝဲဒၣ်, နစီၤပၤအိၣ်ဖဲလဲၣ် က့ၤကိးနကစီၤပၤတထံၣ် ယကတဲသကိးတၢ်ဒီးအီၤတထံၣ်တဲဝဲ. ဒီးဖဲန့ၣ် ဒီး အဝဲဒီးတကးပျဲၢ်တဒုန့ၣ် က့ၤကိးဒီးအစီၤပၤန့ၣ်, အစီၤပၤန့ၣ် သံကွၢ်နမံၤဒ်လဲၣ်. ဒီးဖဲန့ၣ် တဲဒၣ် ယမံၤလၢကၠီၤကၢ်သၢလီၤ တဲဝဲဒၣ်. ဒီးတကးန့ၣ် နၢ်ဟူလၢ အတၢ်ကတိၤတဖျၢၣ်လၢအမံၤမ့ၢ်ကၠီၤကၢ်သ့ဘျီဒီး ပှၢ်ထဲန့ၣ် အဝဲပျံၤဘၣ်ကၠီၤကၢ်သ့လံဒီး ဒီးဖဲန့ၣ် အဝဲတဲန့ၢ်အပျဲၢ်အဘီၣ်န့ၣ် ဝဲယပျဲၢ်ယဘီၣ်သ့ၣ် ကျီစၢၤကၠီၤကၢ်သ့ အဝဲအထံဖိန့ၣ်ထံၣ် ဒီးဝံၤဒီး မ့ၢ်ဝံၤန့ၣ် လဲၤဆှၢန့ၢ်အီၤထံၣ် လဲၤယီၤဆှၢန့ၢ်အီၤန့ၣ်ထံၣ် ဒီးဝဲ မ့ၢ်ကစၢ်စီၤပၤ တချုးလၢကၠီၤကၢ်သ့ဟဲက့ၤဒံးဘၣ်ဒီး အဝဲကၠီၤကၢ်သ့န့ၣ် ဟ့ၣ်လီၤကဒီး ကစီၤပၤတဂၤန့ၣ်လၢဖီဖိတခိၣ်နီၤ ဖီတပီၤနီၤ, ဒီးတဲန့ၢ်စီၤပၤတဂၤန့ၣ် တဲဒၣ် လူဖီတခိၣ်အထံ တဲဒၣ်, ဒီးဖီတခိၣ်မ့ၢ်လီၤယွံၤလီၤမဲန့ၣ် လဲၤလူၤက့ၤ တုၤလၢအချုးတဲဝဲ, လၢအဆိအချ့ဒီး ဒီးတကးဒုလၢ တဲဝဲဒၣ် မ့ၢ်လီၤ တဲဝဲ, ယအၢၣ်လီၤနၤလၢယကမၤစၢၤနၤတဲဝဲ, ဒီးထဲတဘျီန့ၣ် အဝဲဟဲက့ၤဝဲဒၣ်အဆိအဟံၣ်န့ၣ်လီၤဒီး က့ၤတုၤဒီးအမိၢ်လၢသးဟဲက့ၤကၠီၣ် ဒီး အဝဲတဲဘၣ်အမိၢ်လၢအံၤ သးက့ၤကၠီၣ်ထံဘီၣ်တုၤလံဒီး, ဒီးတကးခိၣ်လဲတဖျၢၣ်န့ၣ်ဒီး ဆိကမိၣ်ဝဲလၢပှၢ်ပှၤအံၤဒီး ယကူၣ်သံအီၤမျိုးမျိုးအကလုာ်ကလုာ် နာ်က့ဒီးတသံဘၣ်ဒီး ယဆိကမိၣ်န့ၣ် ဘၣ်သ့ၣ်သ့ၣ်န့ၣ် အသးန့ၣ် တအိၣ်လၢအသးပူၤဘၣ်, ဒီးအကပာ်အသးန့ၣ် ကဘၣ်ပာ်ဝဲ, ကဘၣ်ပာ်ဃာ်ဝဲလၢတၢ်လီၢ်တတီၤတီၤ, ဒီးဖဲန့ၣ်ကၠီၤကၢ်သ့တခီန့ၣ် ဒ်အညီယုၢ်အီၤအသိးဘျီဒီး အဝဲလဲၤဂဲၤလိာ်ခိၣ်လိာ်ကွဲဒီးအတံၤသကိးန့ၣ်, ဒီးတဲတဲဝဲဒၣ် ဖဲအလဲၤခံတဒုထီၣ်တစဲးဒီး ဒီးတကးအခိၣ်လဲတဖျၢၣ်န့ၣ်ဒီး ကၢရံးလီၤကဒီးအသးဒီး တဲဘၣ်ကဒီးကၠီၤကၢ်သ့အမိၢ်လၢ နကဘၣ်သံကွၢ်နဖိခွါလၢအသးန့ၣ်အအိၣ်ဖဲလဲၣ်, ဒီးအသးန့ၣ်လဲၤပာ်ဝဲဖဲလဲၣ်ဒီး, နမ့ၢ်တသံကွၢ်ဒီး ယကအီၣ်ကွံာ်နၤလီၤ. ဒီးဖဲန့ၣ် ကၠီၤကၢ်သ့အမိၢ်န့ၣ်ပျံၤထီၣ်တၢ်ဘျီဒီး တဲဒၣ်အိၣ်အိၣ်တုၤလၢမုၢ်ဟါလီၤဘျီဒီး ကၠီၤကၢ်သ့န့ၣ် ဟဲက့ၤဝဲဆူအဟံၣ်န့ၣ်, ဖဲဟဲက့ၤလၢအဟံၣ်အခါန့ၣ် အမိၢ်န့ၣ်သံကွၢ်န့ၣ်, ဖိခွါဧၢ, နသးန့ၣ် နလဲၤပာ်ဖဲလဲၣ်, နသးနပာ်အီၤဖဲလဲၣ်မး. ဒီးအဝဲတဲဆၢန့ၢ်အမိၢ်န့ၣ်, တၢ်လၢပှၤကညီန့ၣ် အသးန့ၣ်အိၣ်လၢပှၤနီၢ်ကစၢ်အပူၤန့ၣ်, ပှၤပာ်လၢတၢ်လီၢ်အဂၤကသ့ယၤလဲၣ်. ဒီးအမိၢ်န့ၣ် ဒီးမၤကဒီးတနံၤဒီး, မၤကဒီးတနံၤဘျီဒီး ကၠီၤကၢ်သ့န့ၣ် လဲၤခးကဒီးမီၢ်ကဲန့ၣ်, ဒီးတၢ်တဲဝဲလၢအဝဲလဲၤခးမီၢ်ကဲဟဲက့ၤဘျီဒီး, မ့ၢ်ဟဲက့ၤတဘျီလၢ်လၢ်န့ၣ် အမိၢ်န့ၣ် သံကွၢ်ဒီးယုၢ်လီၤတဲဝဲ အသးန့ၣ်လဲၤပာ်ဖဲလဲၣ်, နသးန့ၣ်ပာ်ဖဲလဲၣ်, နပာ်တၢ်လီၢ်ဖဲလဲၣ်, အမိၢ်န့ၣ်သံကွၢ်မးမးလီၤ. ခီဖျိလၢအမိၢ်သံကွၢ်အါတလၢဒီး အဃိန့ၣ် ပှၤအဝဲပာ်လီၤသးလၢ သးမ့ၢ်သံဒီး သးကသံဒၣ်ဝဲဒီး, ဒီးဖဲန့ၣ်တဘျီန့ၣ် အဝဲတဲဘၣ်အမိၢ်န့ၣ်လၢ ယသးန့ၣ် ယပာ်လၢဒီလၢယအိၣ်ဖျဲၣ်လီၤ, ယအိၣ်ဖျဲၣ်လီၤဘၣ်ဃုာ်ဒီးဒီတဘ့ၣ်န့ၣ်ဒီး ယသးန့ၣ်အအိၣ်လၢအခိၣ်ကၠီန့ၣ်လီၤ. ဒီးကၠီၤကၢ်သ့န့ၣ် တဲပျးအမိၢ်ဝံၤဘျီဒီး အဝဲမုၢ်ဆ့ၣ်ဒီးတသီဘျီဒီး အတၢ်လဲၤခးကဒီးမီၢ်ကဲန့ၣ်, ဒ်အညီနုၢ်အသိးန့ၣ် အဝဲန့ၣ်လဲၤဂဲၤဒီးအတံၤသကိးဖိမးမးတဲဒၣ်, လဲၤဂဲၤမီၢ်ကဲသ့ၣ် အဝဲနုာ်မးမးလီၤတဲဒၣ်, တၢ်တဲဝဲဒၣ် ဖဲဆၢကတီၢ်ဝဲန့ၣ်တဲဒၣ် ဒီးတကးန့ၣ် မ့ၢ်ကၠီၤကၢ်သ့အမိၢ်န့ၣ် ဒွဲၣ်ထီၣ်မ့ၣ်အူဒီး ဖးဒိၣ်တပူၤန့ၣ်ဒီး, ဒီးမ့ၢ်ဘျုးဒုၣ်လီၤဝဲဒၣ် ကၠီၤကၢ်သ့အဒီဆူၣ်မ့ၣ်အူပူၤန့ၣ်, အဃိန့ၣ် ကၠီၤကၢ်သ့န့ၣ် ခးမီၢ်ကဲတပ့ၢ်လၢၤဘၣ်တဲဒၣ်, မ့ၢ်လၢအသးကိၣ်အူကိၣ်ကဲၤအဃိန့ၣ်, အဝဲဟဲက့ၤတဘျီဃီဒီး ဆူအဟံၣ်ဒီးထံၣ်ဝဲလၢအမိၢ်န့ၣ်, အဝဲဆူက့ၤလီၤမ့ၣ်အူဒီး အဝဲထုးနုာ်လီၤဒီတဘ့ၣ်ဒီးလၢမ့ၣ်အူပူၤန့ၣ်ဒီး, ဖဲန့ၣ် တဲဒၣ် အဃိန့ၣ် တဲဒၣ်မၤဝဲတသ့လၢၤဘၣ်, တယံာ်ဘၣ်န့ၣ်ဒီး ကၠီၤကၢ်သ့န့ၣ်သံဝဲဒၣ်န့ၣ်လီၤ တဲဒၣ်. မ့ၢ်ကၠီၤကၢ်သ့န့ၣ်သံတဘျီဃီဒီး အပျဲၢ်ဒီးတကးသ့ၣ်တဖၣ်န့ၣ် ထံၣ်ဝဲလၢအဖီန့ၣ်လီၤဘဲတဘျီဃီ, လူၤက့ၤဝဲဒၣ်ကၠီၤကၢ်သ့န့ၣ်လီၤ. ဒီးကၠီၤကၢ်သ့အကၠိၣ်န့ၣ် ဘၣ်တၢ်ထိၣ်ထွံလီၤဝဲဒၣ်လၢထိပူၤ, အဃိန့ၣ် ထိလၢအအိၣ်ဒီးကၠီၤကၢ်သ့အကၠိၣ်န့ၣ်တဲဒၣ် လဲၤလီၤဝဲဒၣ်တုၤလီၤထွံဝဲယံာ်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 ဘျီဒီး တုၤလၢနီၢ်ပၤမုၣ် ဟဲလီၤလုၢ်ထံအလီၢ်န့ၣ်ဒီး, ဖဲန့ၣ်တဲဒၣ် နီၢ်ပၤမုၣ်ဖိန့ၣ် တဲဝဲ ထိတဘိအံၤမ့ၢ်ကြၢးဒီးယၤဒီး မ်အဟဲဃီၤဆူယအိၣ်တက့ၢ် တဲဒၣ်. ဒီး ထိတဘ့ၣ်န့ၣ်ဒီး အတၢ်ဟဲဃီၤဝဲဆူအအိၣ်န့ၣ်, ဒီး ဒုးဒီးဘၣ်မုၢ်ဒီး ကွၢ်လီၤထိတပူၤတဘျီ ထံၣ်ဝဲထံၣ်ဘၣ်ဝဲလၢ ဖိသၣ်ခွါဃံလၤတဂၤ, ဖိသၣ်ခွါဃံလၤတဂၤဒီး အတၢ်သံဒီး အတၢ်သံဒီးသးကညီၤဝဲ, အဃိန့ၣ် က့ၤထီၣ်ကၠီၣ်ဝဲဒၣ်ဆူအနီၢ်ပူၤန့ၣ်, ဒီးဖဲအက့ၤထီၣ်ကၠီၣ်ကၠီၤကၢ်သဲအကၠိၣ်လၢအနီၢ်ပူၤတဘျီန့ၣ်ဒီး ကၠီၤကၢ်သဲအခ့အပှၤဒီးကါသ့ၣ်တဖၣ်န့ၣ် ဟဲတုၤတဘျီဃီစ့ၢ်ကီးလီၤဒီး ဖဲန့ၣ်ထံၣ်ဝဲလၢ အသရၣ်သံအဃိန့ၣ် ဒီးတကါန့ၣ် ကၠီၤပၤတဂၤန့ၣ် ဘၢလီၤဝဲအခ့အပှၤလၢ အကလဲၤဃုန့ၢ်အီၤလၢ လၢၢ်သူနွံဖျၢၣ်ဒီးထံနွံကတံၤ, ဒီးဖဲန့ၣ်အခ့အပှၤတဖၣ်န့ၣ် ပှၤ သူၣ်အုးသးအုးဒီးတၢ်ဘျီဒီး အဝဲသ့ၣ်လဲၤဃုဝဲဒီး အဝဲသ့ၣ်လဲၤဃုဝဲဘျီ ဟဲက့ၤကၠီၣ်ဝဲထံနွံကတံၤဒီး အဝဲဒၣ်လၢၢ်သူနွံဖျၢၣ်န့ၣ် တဘျီဃီန့ၣ် စးထီၣ်ကျ့ဝဲဒီး ကၠီၤကၢ်သဲအဒီတဘ့ၣ်န့ၣ်ဒီး စးထီၣ်ကျ့ဝဲကၠီၤကၢ်သဲအဒီတဘ့ၣ်န့ၣ် ကျ့ဝဲဒၣ်လၢလၢၢ်သူန့ၣ် တဖျၢၣ်ဘၣ်တဖျၢၣ်ဒီး တုၤမ့ၢ်ပှဲၤထီၣ်ဃုဖျၢၣ်ဝံၤန့ၣ် အတၢ်ဟဲကသါထီၣ် ဒ့ၣ်အီၤတစဲးတစဲးတစဲးဒီး တုၤမ့ၢ်လၢလၢၢ်သူနွံဖျၢၣ် လၢၢ်နွံဖျၢၣ်တစုဘျီဒီး ပှၤကၠီၤကၢ်သဲဒီး မူထီၣ်ကဒါက့ၤဝဲဒၣ်န့ၣ်လီၤ. ဒီးအဒီတဘ့ၣ်န့ၣ် အဒီတဘ့ၣ်န့ၣ်ဒီး ဟဲကပီၤ ဟဲကပီၤတက့ၢ်ဘၣ်, ဟဲကပီၤတက့ၢ် ဝါဟးကလၢ်ဒီး အဒီတဘ့ၣ်န့ၣ် ကၠီၤကၢ်သဲဒီး အမူထီၣ်ကဒါက့ၤတဘျီန့ၣ်ဒီး အမူထီၣ်ကဒါက့ၤတဘျီဃီန့ၣ်ဒီး အဝဲစံးဘျုးစံးဖှိၣ်ဝဲဒၣ်ဒီးတကးအပျဲၢ်တစဲးန့ၣ်ဒီး ဒီးတၢ်တဲဝဲဒၣ်လၢ အဝဲအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီဒီး ကၠီၤကၢ်သဲန့ၣ် အပာ်လီၤအသးလၢအတက့ၤလၢ အဟံၣ်အဃီလၢၤဘၣ်ဒီး ဆူအမိၢ်အအိၣ်လၢၤဘၣ်ဒီး ဖဲန့ၣ်ယဆိကမိၣ်လၢအဝဲန့ၣ် သးဆါကွံာ်အမိၢ်လံဒီး ဖဲန့ၣ် မ့ၢ်သးဆါအမိၢ်ဒ်တသ့ဘၣ် ယဆိကမိၣ်န့ၣ်ဒီး ဒီပုၢ်ဒီဝဲၢ်ဒီး ကဘၣ်က့ၤမၤသံက့ၤလၢတၢ်ခိၣ်လဲၤတဖျၢၣ်ဂၤဒီး ဒီးဖဲန့ၣ်ဒီး တဲဒၣ်ကၠီၤကၢ်သဲဒီး အတက့ၤဆူအဟံၣ်အဃီလၢၤဘၣ် ဒီးတဲဝဲလၢ အအဲၣ်လိာ်က့ၤသးဒီး အဝဲနီၢ်ပၤမုၣ်ဖိတဂၤန့ၣ်ဒီး ဒီးဒိးတ့ဒီးဖျီက့ၤသးဒီးနီၢ်ပၤမုၣ်ဖိန့ၣ် ဒီးအိၣ်ဃုာ်ဆီဃုာ်က့ၤဝဲဒၣ်ဒီး အမါသးဘိနီၢ်ပၤမုၣ်ဖိန့ၣ်လီၤ. ဒီးဃုာ်ဒီးအခ့ဒီးပှၤသ့ၣ်တဖၣ်န့ၣ် ပှဲၤဒီးတၢ်ဃူတၢ်ဖိးတၢ်အီၣ်ကုာ်အီၣ်ပှဲၤ ဂ့ၤဂ့ၤဘၣ်ဘၣ်တုၤအဝဲသ့ၣ်သးပှၢ်ဒီးသံကွံာ်ဝဲဒၣ်တစုန့ၣ်လီၤ. ဒီးကဲဒီး ဒီပုၢ်ဒီဝဲၢ်ဒီး ယပူဒုးကတၢၢ်ဝဲဒၣ်ဖဲန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါဒီး ယပူအံၤဒီး ယတဲအီၤမ့ၢ်ကသူကတၢၢ် မ့ၢ်အိၣ်တ့ၢ် ဒီးမ့ၢ်မုာ်တံၢ်မုာ်တၢ်ဒီး ဝံသးစူၤ ဒီးပုၢ်စံးယၤက့ၤဒီး ဒီးယတဲဒၣ်ဒီး တသ့အါဘၣ်ဒီး နာ်က့ဒီး ယတဲဒီးတသ့ဖဲအသ့ ဒီးဖဲယသ့ၣ်ညါတမံၤ ဖဲယတိၢ်နီၣ်န့ၢ်တမံၤဒီး ဖဲယသ့ၣ်ညါတမံၤဒီး ယတဲပၠးန့ၢ်သုဒီး ဒီးမ့ၢ်အိၣ်ပှၤလၢအနၢ်ဟူဘၣ် ဒီးပှၤသးပှၢ်လၢအနၢ်ဟူဘၣ်သ့ၣ်တဖၣ်န့ၣ်ဒီး ယတဲမ့ၢ်တဒ်သိးဘၣ်ဒီး ဝံသးစူၤဒီး တၢ်တဲ ပှၤတဲဝဲဒၣ်တဂၤတမံၤတဂၤတမံၤလီၤဒီး ဒီးတၢ်တဲဖိဒုးလၢဝဲဒၣ်ဖဲလီၤဒီး မ်သုမၤဒုးအီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်ဒီး တၢ်ဘျုးလီၤ.